မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤဘၣ်တၢ်မၤလၤကပီၤစိၤဃၣ်တက့ၢ်. တနံၤဘၣ်တနံၤဃုာ်ဒီးခရံာ် တၢ်ဟ့ၣ်ဂံၢ်ဟ့ၣ်ဘါ ဖုၣ်ကိာ်ဖိ, ဒီးတဂီၤညါအံၤ တနံၤညါအံၤန့ၣ် ကစၢ်ကလုၢ်ကထါအိၣ်ဖျါဖဲ 1 သ့းစၤလနံ အဆၢဒိၣ် 5 အဆၢဖိ 16 တုၤလၢ 18 လီၤ. သူၣ်ဖှံသးညီတဘိယူၢ်ဃီတက့ၢ်, ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျၢဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်ပူၤလၢသုဂီၢ်လီၤ. သုတမၤလီၤပံာ်ကွံာ်သးန့ၣ်တဂ့ၤ. သုတမၤတရီတပါ တၢ်ကတိၤလၢဝံအကျိာ်တဂ့ၤ. ပတၢ်အိၣ်မူလၢဟီၣ်ခိၣ်အံၤ ပဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်အါမံၤလီၤ. ဘၣ်ဆၣ်ဒီးကစၢ်ကလုၢ်ကထါ ပာ်ဖျါန့ၢ်ပှၤလၢသူၣ်ဖှံသးညီတဘိယူၢ်ဃီ, ဘါထုကဖၣ်တၢ်တထံၣ်ဃီ, ဒ်သိးပကအိၣ်ဒီးတၢ်သူၣ်ဖှံသးညီဒီးတၢ်ဘါထုကဖၣ်အဂီၢ်န့ၣ်, တၢ်တမံၤန့ၣ် ပကဘၣ်အိၣ်ဒီးစ့ၢ်ကီးတၢ်သူၣ်ဒူသးဒူလီၤ. ပကဘၣ်အိၣ်ဒီးတၢ်သူၣ်ဒူသးဒူဒ်လဲၣ်န့ၣ်, ပတဘၣ်အိၣ်ဒီးတၢ်မဲာ်ဆှး တၢ်ပျံၤတၢ်လၢပတၢ်ကွၢ်ဆၢၣ်မဲာ်တဖၣ်အပူၤဘၣ်. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဘၣ်ဆၣ်ဒီး ပကဘၣ်အိၣ်ဒီးတၢ်သူၣ်ဒူသးဒူလၢ တၢ်ပာ်ဖျါထီၣ်တၢ်သူၣ်ဖှံသးညီလီၤ. ပမ့မ့ၢ်ပှၤလၢအပာ်ဖျါထီၣ်မဲာ်သးတမုာ်နါတမုာ်တီဘိဒီး ပကစၢ်လၢပစူၢ်က့ၤနာ်က့ၤအီၤတဂၤန့ၣ် အမံၤကဘၣ်တၢ်ဒုးဒွးစ့ၢ်ကီး လၢအဖိသ့ၣ်တဖၣ် အတၢ်အိၣ်မူအသကဲာ်ပဝး ဒီးတၢ်ပာ်မဲာ်ပာ်နါတဖၣ်အဃိန့ၣ်လီၤ. ဖဲဘၣ်ကွၢ်ဆၢၣ်မဲာ်တၢ်ဆီၣ်တံၢ်မၤနၢၤပှၤအဆၢကတီၢ်အခါဒီး ယွၤအတၢ်လီၤလး ဟဲအိၣ်ဖျါထီၣ်ဝဲ မ့ၢ်ပထံၣ်ဘူးဧါ. ကစၢ်ယွၤမၤတၢ်လီၤလးလၢနဂီၢ် ဆၢကတီၢ်မုၢ်မဆါတနံၤညါအံၤန့ၣ် ပထံၣ်ဘူးအါမး, တမ့ၢ်လၢတၢ်ကွဲးသ့ၣ်တဖၣ်အဃိလၢၤဘၣ်, တမ့ၢ်လၢတၢ်ဂီၤမူသ့ၣ်တဖၣ်အဃိလၢၤဘၣ်, တဘျီလၢပဝဲဒၣ်ဒူဖိထၢဖိသ့ၣ်တဖၣ်အဃိ အိၣ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး မ်ပကအိၣ်ဒီးတၢ်သူၣ်ဒူသးဒူလၢတၢ်ဘါထုကဖၣ်, တၢ်သူၣ်ဖှံသးညီ, တၢ်စံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်တက့ၢ်. ကစၢ်ယွၤအသးလၢအဟ့ၣ်ပှၤအံၤန့ၣ် မ်ပသုတမၤလီၤပံာ်ကွံာ်အီၤတဂ့ၤ. လၢတၢ်ဒိဖိတခါ မ့ၢ်တၢ်နီၢ်ကီၢ်လီၤ. လၢတရူးကီၢ်ပှၤစံၣ်တဲၤတဲလီၤတၢ်တဂၤ ဘၣ်တၢ်ကိးအမံၤလၢ The Heavenly Man, အဝဲဘၣ်တၢ်ဖီၣ်အီၤဒီးဘၣ်တၢ်တီၢ်သဘှံးအခီၣ်ခံခီလၢာ်, ဒ်သိးအသုတဟးဒီးစံၣ်တဲၤတဲလီၤတၢ်လၢတဂၤအဂီၢ်လီၤ. ဘၣ်ဆၣ်ဒီးကစၢ်ယွၤထုးထီၣ်အီၤ, ဒီးအဝဲဟးထီၣ်လၢထီပူၤ, လဲၤတၢ်သ့ဂ့ၤဂ့ၤ တဘၣ်တၢ်နီတမံၤ, ဖဲန့ၣ် အဝဲဟးအုၣ်အသးလၢဟီၣ်ခိၣ်, ဒီးစံးဝဲဒၣ်, မ့ၢ်ပအဲၣ်ဒိးထံၣ်လံာ်မၤတၢ်အတၢ်မၤအသးလၢပစိၤပဆၢကတီၢ်န့ၣ်ဘၣ်ဧါ. မ့ၢ်ပတအဲၣ်ဒိးထံၣ်လၢလံာ်မၤတၢ်, ဘၣ်မနုၤအဃိဘၣ်တဲဝဲလံာ်မၤတၢ်လဲၣ်န့ၣ် ခီဖျိလံာ်မၤတၢ်န့ၣ် ပထံၣ်ဘၣ်လၢတၢ်မၢဖိတဖၣ်မၤတၢ်လီၤလးတဖၣ်အါမး, ပာ်ဖျါဒီးကစၢ်ယွၤအစိကမီၤ, ဟီတၢ်ဝံတၢ်ဝံတၢ်နါ, မၤဘျါပှၤဆူးပှၤဆါတဖၣ်အါမးလီၤ. မ့ၢ်ပတအဲၣ်ဒိးတၢ်လီၤလးမၤအသး ဒ်လံာ်မၤတၢ်အတၢ်ပာ်ဖျါအသိးန့ၣ်ဘၣ်. ဒီးဒ်န့ၣ်အသိးပာ်ဖျါစ့ၢ်ကီး မ့ၢ်ပတအဲၣ်ဒိးထံၣ် ပှၤဟဲစူၢ်က့ၤနာ်က့ၤတၢ်လၢအကထိကထိန့ၣ်ဘၣ်. ဖဲဆၢကတီၢ်ခဲအံၤန့ၣ် ပမ့ၢ်တဟးစံၣ်တဲၤတဲလီၤတၢ်ဘၣ်ဆၣ် ခီဖျိလၢပအိၣ်ဒီးတၢ်သူၣ်ဒူသးဒူ, ဒီးပအိၣ်ဒီးတၢ်သးတဖျၢၣ်ဃီလၢတၢ်ထုကဖၣ်အဃိဒီး ပထံၣ်ဘၣ်တၢ်လၢ တၢ်လီၤလးတဖၣ်မၤသးအါမးလၢပတၢ်အိၣ်ဖှိၣ်ပူၤ, ဒီးလၢပသဝီ, လၢပဟံၣ်ဖိဃီဖိအကျါန့ၣ်လီၤ. ဒီးပဘၣ်တၢ်ကူစါယါဘျါက့ၤပှၤ ခီဖျိတၢ်ထုကဖၣ်အဃိ, ဒီးပဘၣ်တၢ်ဟ့ၣ်ဂံၢ်ဟ့ၣ်ဘါက့ၤပှၤ ခီဖျိလၢသရၣ်သမါတဖၣ်တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, ဒီးတၢ်ထုကဖၣ်အဃိမ့ၢ်ဂ့ၤ, အဝဲမ့ၢ်တၢ်သးခုလၢပဂီၢ်ဖးဒိၣ်န့ၣ်လီၤ. တဘျီသရၣ်တဂၤ အဝဲမ့ၢ်ပှၤမၤတၢ်သးခုကစီၣ်တဂၤ, ဒီးအဝဲမ့ၢ်ဝဲဒၣ်ကလုာ်လၢအမ့ၢ်ဝဲဒၣ် Indonesia ဖိ အိၣ်လၢကီၢ်အီစထြ့လယါ, အဝဲအမါဒၢထီၣ် အသပှဲၤဒီးတၢ်သးခုလီၤ. တုၤအဆၢကတီၢ်ဘၣ် ဘၣ်ဃးလၢတၢ်မၤကွၢ်အဒၢလီၢ်န့ၣ် ကသံၣ်သရၣ်တဲအီၤလၢအဖိန့ၣ် အက့ၢ်အဂီၤတလၢပှဲၤဘၣ်. ဖဲန့ၣ်ကသံၣ်သရၣ်ဒုးနဲၣ်အီၤလၢ အကြၢးမၤဝဲဒ်လဲၣ်. ကသံၣ်သရၣ်မၢအမၤဟးဂီၤကွံာ်အဖိလီၤ. ဒီးဖိအံၤမ့ၢ်အိၣ်ဖျဲၣ်ဒီးန့ၣ် ကဲဒၣ်ဖိသၣ်လၢက့ၢ်ဂီၤတလၢတပှဲၤဘၣ်န့ၣ်လီၤ. ဖဲန့ၣ်အဝဲသ့ၣ်ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်အုးသးအုးလီၤ. မ့ၢ်ကဘၣ်မၤဝဲဒ်လဲၣ် တဲဝဲတဘၣ်လၢၤဘၣ်. ဖဲသရၣ်တဂၤဟဲတုၤ ဒီးအဝဲဒၣ်လဲၤဖီၣ်ထီၣ်ဝဲဒၣ် ဖဲအနီၢ် ဖဲလၢဟဲက့ၤတုၤလၢအဟံၣ်န့ၣ် ဒ့ထီၣ်တၢ်အခါန့ၣ် ယွၤဟ့ၣ်လီၤလၢတၢ်သးဝံၣ်အဖျုးတဖၣ်, စးထီၣ်ဖဲန့ၣ် ကိးနံၤဒဲးန့ၣ် အဝဲသးဝံၣ်ဒၣ်တၢ်သးဝံၣ်တယုၢ်လၢကစၢ်ယွၤဟ့ၣ်လီၤအီၤန့ၣ်လီၤ. လၢခံဆူအလါ အမါအိၣ်ဖိဆံးထီၣ်ဖိ, ဒီးဖဲန့ၣ် အဝဲသ့ၣ်ထံၣ်လၢဖိတဂၤအံၤ က့ၤဂီၤလၢပှဲၤဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်သးဝံၣ်ဖိတယုၢ်လၢအကွဲးဝဲန့ၣ် ကဲထီၣ်တၢ်ဟ့ၣ်ဂံၢ်ဟ့ၣ်ဘါ လၢပှၤလၢအနၢ်ဟူဘၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်တ့ၢ်ဝဲတၢ် ဘၣ်ဆၣ်ဒီးခီဖျိလၢအိၣ်ဒီးတၢ်သးဒူ ဒီးခီဖျိလၢတၢ်ထုကဖၣ် အိၣ်ဒီးတၢ်နာ်န့ၢ်ကစၢ်ယွၤအဃိန့ၣ် အဖိအိၣ်ဖျဲၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးက့ၤဂီၤလၢပှဲၤဝဲဂ့ၤဂ့ၤဘၣ်ဘၣ်. ဒီးလၢခံ အမါဒၢထီၣ်ကဒီးလီၤ. ကသံၣ်သရၣ်တဲတၢ်တမံၤဃီဒ်လၢအပူၤကွံာ်အသိးလီၤ. အဝဲဃ့ဘါထုကဖၣ်ကစၢ်ယွၤစံးဝဲဒၣ်, ကစၢ်ဧၢ, ယလဲၤခီဂာ်ဘၣ်တၢ်ဘါယိၣ်ဒီး နမၤစၢၤယၤဝံၤတမံၤလံ. နမၤတၢ်လီၤလးလၢယတၢ်အိၣ်မူပူၤဝံၤတမံၤလံ, ဒီးယနာ်စ့ၢ်ကီးလၢနကမၤကဒီးတမံၤလီၤ. ခဲအံၤကသံၣ်သရၣ်တဲကဒီးတၢ်ဒ်အပူၤကွံာ်အသိး, ကစၢ်ဧၢ, ယနာ်နၤလီၤ. ဘၣ်ဆၣ်ဒီးယပျံၤတၢ်လၢယကဘၣ်ကွၢ်ဆၢၣ်မဲာ်တၢ်အံၤလီၤ. တနံၤဘၣ်တနံၤ ဟံၣ်ဖိဃီဖိအတၢ်အိၣ်မူ ဘၣ်အိၣ်ဒီးတၢ်ကိၢ်တၢ်ဂီၤ တၢ်သးလီၤပှံာ်လီၤ. ဘၣ်တနံၤဟံၣ်ဖိဃီဖိအဝဲသ့ၣ်တဖၣ်လဲၤအီၤလၢ ဆိုင်, ဖဲန့ၣ်အဝဲထံၣ်ဝဲဟံၣ်ဖိဃီဖိတဒူၣ်လၢအအိၣ်ဒီးဖိလၢအက့ၢ်ဂီၤတလၢတပှဲၤဘၣ်. ဖဲန့ၣ် အဝဲအီၣ်တၢ်တနုာ်လၢၤဘၣ်. ထံၣ်အီၤဟံၣ်ဖိဃီဖိအဂၤတဒူၣ်အိၣ်ဒီးဖိလၢက့ၢ်ဂီၤတလၢပှဲၤဘၣ်လီၤ. တၢ်ဘၣ်ယိၣ်ဘၣ်ကိၢ်ဘၣ်ဂီၤတဖၣ်ဟဲနုာ်လီၤလၢအပူၤအါန့ၢ်ကဒီးအလီၢ်လီၤ. လၢခံကတၢၢ်အဝဲစံးဝဲဒၣ်, ကစၢ်ယွၤဧၢ, ကွၢ်ဖဲတၢ်ကဲထီၣ်သးဒီးယၤလီၤ. ယကတီၤယသးလၢယကကွၢ်ဆၢၣ်မဲာ်လီၤ. လၢခံဒီးအဝဲဒၣ်အမါ က့ၤလၢဟံၣ်လီၤ. ဒီးအမါအိၣ်ဖိဆံးကဒီးလီၤ. ဖဲန့ၣ်အဝဲသ့ၣ်လဲၤကွၢ်အဖိလီၤ. ဒီးအဖိစ့ၢ်ကီးအက့ၢ်အဂီၤလၢပှဲၤဝဲဂ့ၤဂ့ၤဘၣ်ဘၣ်လီၤ. အဝဲစံးဘၣ်ကစၢ်ယွၤ, တၢ်မၤကွၢ်ဖးဒိၣ်ခံဘျီလၢယတၢ်အိၣ်မူပူၤလီၤ. ဘၣ်ဆၣ်နမ့ၢ်ကစၢ်တဂၤဃီလၢအမၤစၢၤယၤ, ဒီးဒုးထံၣ်ယၤလၢတၢ်လီၤလးတဖၣ်န့ၣ်လီၤ. ကသံၣ်သရၣ်မ့ၢ်စံးကဲထီၣ်အသးတသ့ဘၣ်. ဘၣ်ဆၣ်တၢ်တသ့ဘၣ်ဒီးယွၤန့ၣ်တအိၣ်နီတမံၤဘၣ်. ယွၤလၢအမ့ၢ်ကစၢ်, မ်နမံၤဘၣ်တၢ်စံးဒီးပတြၢၤစၢဃာ်န့ၣ်တက့ၢ်. တၢ်သးဝံၣ်တယုၢ်ဖိလၢသရၣ်တဂၤအံၤကွဲးဝဲန့ၣ်မ့ၢ်ဝဲဒ်အံၤလီၤ. ယွၤလၢအမ့ၢ်ကစၢ်လၢအအိၣ်လၢလီၢ်ထီၣ်ထီ, စီဆှံမ့ၢ်ယယွၤ လၢအပၢတၢ်ခဲလၢာ်, မူခိၣ်ဒီးဟီၣ်ခိၣ်ကယဲၢ်နစုတၢ်ဘၣ်တ့ဘူၣ်ထီၣ်ဘါထီၣ်နၤ, အိ ယဟိဝၤ ယဘါထီၣ်နၤ, အၤဘၤပၢ်ဧၢ, ယဃ့ၢ်ဆူနအိၣ်, တၢ်အိၣ်ဒီးယၤ ယဟ့ၣ်လီၤယၤဆူနၤ, နမ့ၢ်နဲၡၤရၣ်ဖီ, နမ့ၢ်ယကစၢ်, ယွၤနမ့ၢ်ပှၤစီဆှံ, ယွၤနမ့ၢ်ပှၤစီဆှံ, မ့ၢ်နဲနမ့ၢ်တၢ်လၢကဟဲ ဒ်သိးဒီးပဝဲနၤယၤကိးနီၢ်ဒဲး ပဃ့ဘါထုကဖၣ်ကဒု ဒီးကမုာ်အါထီၣ်အဂီၢ်န့ၣ် ပကဘၣ်မၤဒ်လဲၣ်. ပစံးဘျုးကစၢ်ယွၤ လၢဟ့ၣ်ဒံးပှၤကစၢ်ယွၤအကလုၢ်ကထါ, ကစၢ်ယွၤ အတၢ်ဆိၣ်ဂ့ၤလၢအဘၣ်ပှၤ, လၢဒုးသ့ၣ်ညါပှၤလၢတၢ်ဂ့ၢ်အါမံၤခီဖျိကစၢ်ယွၤအကလုၢ်ကထါန့ၣ် ယနာ်ဒီးယမုၢ်လၢ်လၢကမ့ၢ်တၢ်ဂံၢ်တၢ်ဘါ လၢပလဲၤခီဖျိတၢ်လၢပတၢ်အိၣ်မူပူၤလီၤ. ထဲလၢပဂံၢ်ပဘါန့ၣ် ပလဲၤခီဖျိတသ့တန့ၢ်ဘၣ်. လၢတၢ်န့ၣ်အဃိဒီး လၢတနံၤညါအံၤ နဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်. သူၣ်ဖှံသးညီတဘီယူၢ်ဃီ, ဘါထုကဖၣ်တၢ်ထံဃီ, လၢတၢ်ခဲလၢာ်ပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်ပူၤလၢသုဂီၢ်လီၤ. သးလၢဟ့ၣ်ဂံၢ်ဟ့ၣ်ဘါပှၤလၢဘါထုကဖၣ်, ရ့လိာ်သးဒီးယွၤ, သးဝဲန့ၣ်မ့ၢ်ဝဲကစၢ်အသး, ကစၢ်ကလုၢ်ကထါသိၣ်လိပှၤဒီးတဲပှၤလၢ သုတမၤလီၤပံာ်ကွံာ်သးန့ၣ်တဂ့ၤ, မၤလီၤမၢ်ကွံာ်သးလၢအမၤစၢၤပှၤဒီးဟ့ၣ်ဂံၢ်ဟ့ၣ်ဘါပှၤလၢပကစူၢ်က့ၤနာ်က့ၤကစၢ်ယွၤအါထီၣ်အါထီၣ်န့ၣ်, သးဝဲန့ၣ် မၤလီၤမၢ်တဂ့ၤ. အဃိန့ၣ်ဒီးယနာ်ဒီးယမုၢ်လၢ်လၢပှၤကိးနီၢ်ဒဲး ပက ကိးဒီးတၢ်နာ်ဂၢၢ်ကျၢၤ လၢပကလဲၤခီဖျိအဆူညါ လၢတနံၤဘၣ်တနံၤဃုာ်ဒီးကစၢ်ခရံာ်န့ၣ်လီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤပတၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. နကချုးန့ၢ်ခရံာ်အိၣ်ဖျဲၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ လၢနီၢ်ခိ ဒီးနီၢ်သးလၢလၢပှဲၤပှဲၤန့ၣ်လီၤ. အၤမ့ၣ်.